ဂီၤနံၤနၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ. တနၤညါအံၤ တနံၤညါအံၤမ့ၢ်ဂ့ၤ တဂီၤညါအံၤမ့ၢ်ဂ့ၤ, ပကတဲ, ပကစးတဲကဒါကဒီး အဝဲ ပတၢ်မၤလိာ်အထံၣ် 20 အကျါ လၢအနီၣ်ဂံၢ် 11 နီၤ တုၤလၢနီၣ်ဂံၢ် 20 နီၤ. လၢအပူၤကွံာ်ယတဲတ့ၢ်တၢတုၤလၢ 10 လံနီၤ. ယတဲတ့ၢ်တၢတုၤလၢ 10 န့ၣ်နီၤ, မ့ၢ်တၢ်မနုၤသ့ၣ်တဖၣ်ဒီး သုမ့ၢ်က့ၤကနၣ်က့ၤဝဲလၢ 1 တုၤ 10 ဒီး သုကသ့ၣ်ညါလီၤ. ခဲအံၤပကစးတဲကဒီးနီၣ်ဂံၢ် 11 နီၤ. အဝဲတၢ်ဂ့ၢ်တခါအံၤ, တၢ်လံာ်ယဖးလံာ်တခါအံၤ ဒီးယတဲပၠးက့ၤလံာ်တခါအံၤ, သုမ့ၢ်ဒိကနၣ်အီၤထံထံ သုမ့ၢ်ဒိကနၣ်အီၤလီၤတံၢ်လီၤဆဲး သုမ့ၢ်ဆိကမိၣ်အီၤဒုးနီၤ, ပှၤလၢအကကဲထီၣ်ခိၣ်နၢ်တဂၤမ့ၢ်ဂ့ၤ, ပှၤလၢကကဲထီၣ်မိၢ်ပၢ်အလီၢ်တဂၤမ့ၢ်ဂ့ၤ, လၢတၢ်လီၢ်တတီၤဂ့ၤတတီၤဂ့ၤမ့ၢ်ဂ့ၤနီၤ, ဒီးလၢနနီၢ်ကစၢ်တဂၤဒၣ်န့ၣ် အဖီခိၣ်စ့ၢ်ကီး နဆိကမိၣ်ဆိက့ၤအီၤလၢနတၢ်အိၣ်မူအိၣ်ဂဲၤအပူၤသ့စ့ၢ်ကီးလီၤနီၤ. အခိၣ်ဃိန့ၣ်နီၤ ကဲဘျုးကဲဖှိၣ်ဒိၣ်မး. ယဘၣ်မနုၤအဃိလဲၣ်, လၢယဂီၢ်န့ၣ် ခီဖျိယဖးလံာ်သ့ၣ်တဖၣ်အံၤအခိၣ်ဃိဒီး ဆီတလဲန့ၣ် ယတၢ်အိၣ်မူအါမးလီၤနီၤ. တၢ်ဖးလံာ်ဖးလဲၢ်န့ၣ်နီၤ မ့ၢ်ဝဲဒၣ် တၢ်တခါလၢ ဖဲလၢသရၣ်တအိၣ်ဒီးနၤဘၣ်အဆၢကတီၢ်, ဖဲလၢနတအဲၣ်ဒိးမၤသမူသကိးဘၣ်အဆၢကတီၢ်နီၤ, ဖဲနအိၣ်ဒီးတၢ်လီၤတိၢ်လီၤကးလၢ နမၤတၢ်တမံၤမံၤလၢ နကတူၢ်ဘၣ်, ကဲသိး တဘျီတခီၣ်ပမၤတၢ်ပတူၢ်ဘၣ်ကဲသိး တမုာ်ဘၣ်တလၤဘၣ် လံာ်ဖိလၢဖိသ့ၣ်တဖၣ်ကဟ့ၣ်ဂံၢ်ဟ့ၣ်ဘါက့ၤနၤနီၤ. အခိၣ်ဃိန့ၣ်နီၤ ကဲနီၣ်ဂံၢ် 11 န့ၣ်နီၤ ကမၤသးဒ်လဲၣ်နီၤ. ပတဲယတဲထီလၢၤဘၣ် ပကလဲၤလၢတၢ်ကတိၤဟ့ၣ်ဂံၢ်ဟ့ၣ်ဘါလီၤနီၤ. နီၣ်ဂံၢ် 11 န့ၣ်, ဖဲတၢ်ဘၣ်ကွၢ်ဆၢၣ်မဲာ်အိၣ်ထီၣ်တမံၤမံၤန့ၣ် ပာ်အီၤဒ်ဃီသွါလၢနကထီၣ်ဆူညါန့ၣ်တက့ၢ်. ဖဲတၢ်ဘၣ်ကွၢ်ဆၢၣ်မဲာ်အိၣ်ထီၣ်တမံၤမံၤန့ၣ် ပာ်အီၤဒ်ဃီသွါလၢနကထီၣ်ဆူညါန့ၣ်တက့ၢ်. အခီပညီန့ၣ် ပအဲၣ်ဒိးတဲလၢ ဖဲနဘၣ်ကွၢ်ဆၢၣ်မဲာ်ဒီးတၢ်တမံၤမံၤန့ၣ် ပာ်အီၤဒ်ဃီသွါလၢနကထီၣ်ဆူညါတသွါ. အခီပညီန့ၣ် ဖဲနဘၣ်ကွၢ်ဆၢၣ်မဲာ်ဒီး တၢ်လၢ ဒ်ပတဲမးဒ်သိးတၢ်ကီတၢ်ခဲဧါ, ဒ်သိးတၢ်ဘၣ်ကွၢ်ဆၢၣ်မဲာ် တနီၤန့ၣ် ကွၢ်ဆၢၣ်မဲာ်တၢ်တဒ်သိးဘၣ်နီၤ. အဃိပှၤတၢ်ဒူဧါ ပှၤကဒါကလၤ ပှၤအ့နံဧါ, ပတဲမးအဒိလီၤ. တဘျီန့ၣ် ယဖိမုၣ်န့ၣ် အဝဲဘၣ်ဃးလၢတၢ်ဒိးဧါန့ၣ် ယအဲၣ်ဒိးတဲလၢအဝဲ တဘျီခီန့ၣ် အဝဲမၤဝဲ တန့ၢ်ဘၣ်နီၤ. ကဲတဘျီခီန့ၣ် ကီက့ၤလၢအဂီၢ်န့ၣ်နီၤ, အဝဲသူၣ်လီၤဘှံးသးလီၤဘှါက့ၤနီၤ. ဘၣ်ဆၣ်သနာ်က့ ယဟ့ၣ်ဂံၢ်ဟ့ၣ်ဘါအီၤလီၤ. ဖိမုၣ်တၢ်လၢနမၤတန့ၢ်အီၤ နမၤအီၤတန့ၢ်ဘၣ်န့ၣ် ဃုအကျဲဒ်သိးနမၤအီၤကန့ၢ်အဂီၢ်, ဘၣ်ဆၣ်ဒီး နဃုကျဲမ့ၢ်ဘၣ်လံန့ၣ် ပာ်အီၤဒ်နဃီသွါတသွါလၢနထီၣ် ပာ်လံဒီးနကလဲၤဆူညါလီၤနီၤ. အဃိန့ၣ် ဂုာ်ကျဲးစၢး ပာ်သးကၢ်လီၤနဂံၢ်နဘါတက့ၢ်. နမ့ၢ်ဒၣ်ပှၤသးစၢ်ဖိလီၤ. နအိၣ်ဒီးခိၣ်နူာ် နအိၣ်ဒီးတၢ်သ့ၣ်ညါလီၤ. အဘူးကတၢၢ်နမၤမ့ၢ်တဘၣ်ဘၣ်န့ၣ် သံကွၢ်လၢသရၣ်မုၣ်န့ၣ် တဘၣ်မဲာ်ဆှးတဂ့ၤ, သံကွၢ်အီၤဒူဒူနီၤ, အဝဲကမၤစၢၤနၤလီၤနီၤ. အဃိန့ၣ် အဝဲသ့ၣ်မ့ၢ်သရၣ်သ့ၣ်တဖၣ်လၢကဘၣ်မၤစၢၤနၤတုၤလၢအဘၣ်လီၤနီၤ. ဒီးယဖိမုၣ်ဂုာ်ကျဲးစၢးဝဲလီၤနီၤ. အဝဲဂုာ်ကျဲးစၢးဝဲလီၤ. ဂုာ်ကျဲးစၢးဃုဝဲကျဲဒီးဘၣ်လီၤလီၢ်ခံတဘျီန့ၣ် ကဲထီၣ်ဝဲဃီသွါတသွါလၢအဂီၢ်လီၤ. အခိၣ်ဃိန့ၣ် ဖဲပဘၣ်ကွၢ်ဆၢၣ်မဲာ်တၢ်တမံၤဂ့ၤတမံၤဂ့ၤအဆၢကတီၢ်န့ၣ်နီၤ ဂုာ်ကျဲးစၢးဒီးပာ်ကဲအီၤဒ်ဃီသွါ နကထီၣ်တသွါထီၣ်တုၤလၢအပာ်တက့ၢ်နီၤ. နီၣ်ဂံၢ် 12 န့ၣ်, အိၣ်ဒီးတၢ်ရဲၣ်တၢ်ကျဲၤလၢတၢ်ဖံးတၢ်မၤအပူၤလီၤတံၢ်လီၤဆဲးတက့ၢ်. အဃိန့ၣ်လၢနမၤတၢ်ဖံးတၢ်အပူၤတခါန့ၣ် အိၣ်ဒီးတၢ်ရဲၣ်တၢ်ကျဲၤလီၤတံၢ်လီၤဆဲး ပတဲအဒိ ကဲ တၢ်မၤတခါယမၤလံ, ယကမၤတုၤလၢယသ့လီၤ. ဝဲန့ၣ်အိၣ်ဒီးတၢ်ရဲၣ်တၢ်ကျဲၤ, ယကမၤတုၤလၢယသ့လီၤ. မၤတုၤလၢသ့, မၤတုၤလၢဘၣ်, တုၤလၢယမၤဘၣ်လံန့ၣ် အဝဲယကမ့ၢ်ဒၣ်ဝဲ လၢတၢ်မၤတခါအံၤအဖီခိၣ်န့ၣ် ယကမ့ၢ်ဒၣ်ဝဲ ပှၤတဂၤဂၤမ့ၢ်ဂ့ၤ, ယကမ့ၢ်ဒၣ်ဝဲတၢ်တမံၤမံၤ ပှၤလၢဟဲလၢလီၢ်ခံမ့ၢ်ဂ့ၤ, အဝဲန့ၣ်ဘၣ်ပာ်လီၤနတၢ်ရဲၣ်တၢ်ကျဲၤ ကဲသိးဝဲ ပကတဲမးနဖီတၢၣ်သုနီၤ, အခီပညီယကန့ၣ်နီၤ. အခိၣ်ဃိန့ၣ် နီၣ်ဂံၢ် 13 န့ၣ် မၤတၢ်ထဲတဂၤဧိၤတဂ့ၤ. အခိၣ်ဃိန့ၣ် လၢပဖံးတၢ်မၤတၢ်အပူၤန့ၣ် ပတဘၣ်မၤတၢ်ထဲတဂၤဧိၤတဂ့ၤ, ပတဘၣ်အိၣ်ထဲတဂၤဧိၤတဂ့ၤ. ပကဘၣ်အိၣ်ဒီးသမူသကိးက့ၤ. ဘၣ်မနုၤဃိလဲၣ်န့ၣ် တဘျီတခီၣ်တၢ်လၢပမၤတန့ၢ်ဘၣ်န့ၣ် ပမူသကိးမၤဝဲန့ၢ်အိၣ်, ဒီးတၢ်လၢပမၤတသ့ဘၣ်န့ၣ် ပမူသကိးမၤဝဲသ့အိၣ်နီၤ. အခိၣ်ဃိန့ၣ်ဒီး တဘျီတခီၣ် ဒ်သိးပမူသကိးမၤသ့အသိးန့ၣ် ပဆၢမၤသ့ယ့နီၤ. အခိၣ်ဃိ ဒ်သိးပှၤဂၤမၤသ့အသိးဒီး ပဆၢမၤသ့, နမ့ၢ်အိၣ်တဂၤဃီန့ၣ်ဒီး နမၤတန့ၢ်ဘၣ်နီၤ. အခိၣ်ဃိန့ၣ် ပှၤသးပှၢ်တဲဝဲဒၣ်နီၤ, ဝၣ်တဘိတတဲာ်ထံ ပှၤကညီတဂၤတဝံၤတၢ်မံနီၤ, မ့ၢ်ဝံၤလၢသ့ၣ်မုၣ်တဒ့နဘီကၢ် သ့ၣ်မုၣ်အါဒ့နဘီတကၢ်ဘၣ်နီၤ. အခိၣ်ဃိန့ၣ်နီၤ ပမ့ၢ်မၤတၢ်ထဲတဂၤဧိၤ ပမ့ၢ်လဲၤတၢ်ထဲတဂၤဧိၤ တဘျီတခီၣ်ပမ့ၢ်လီၤတဲာ်န့ၣ်န့ၣ် ပလီၤဃံလီၤပှီၤလၢဝံၣ်ကဆၢထၢၣ်ပှၤတအိၣ်လၢၤဘၣ်. အဃိန့ၣ် ပဘၣ်အိၣ်ဒီးသမူသကိးက့ၤ, ပမၤလၢတၢ်ဖံးတၢ်မၤသကိးအပူၤန့ၣ် ပကဘၣ်အိၣ်ဒီးသမူသကိးလၢကမၤသကိးဒီးပှၤက့ၤနီၤ. အခိၣ်ဃိန့ၣ်နီၤ ခဲအံၤန့ၣ် ပလဲၤနီၣ်ဂံၢ် 14 အိၣ်ဒီးနၢ်အါခီလၢတၢ်မၤသကိးအပူၤတက့ၢ်. မ့မ့ၢ်အိၣ်ထဲကိးပူၤတပူၤဧိၤလၢအမၤဃူမၤဖိးတၢ်န့ၣ်တက့ၢ်. အခိၣ်ဃိန့ၣ် လၢပတၢ်မၤအပူၤန့ၣ် ပကဘၣ်အိၣ်ဒီးနၢ်အါခီအခီပညီန့ၣ် ပကဘၣ်လူၤဒိကနၣ်တၢ် ပဘၣ်လူၤဟးကနၣ်တၢ်နီၤ. ဘၣ်မနုၤအဃိလဲၣ်န့ၣ် ဒ်ပတဲဝဲလီၤ ပဟဲလၢကီၤလၤဝါကီၢ် ကီၤလၤဝါကျိာ်နီၤ, တၢ်လၢကီၤလၤဝါကျိာ်န့ၣ် တမ့ၢ်ဒၣ်ပကျိာ်ဘၣ်. အဃိန့ၣ် ပမ့ၢ်တဟးဒုးဒိးနုာ်ဒိးနၢ်ဘၣ်န့ၣ်နီၤ, အဝဲဒၣ်ဒုး ကၠိအိးထီၣ်သး ကဲသိး ESL ဒုးသ့ၣ်မ့ၢ်ဂ့ၤ, ပှၤသးပှၢ်ကၠိသ့ၣ်တဖၣ်န့ၣ် ဂ့ၤဒိၣ်မးနီၤ. အခိၣ်ဃိန့ၣ် ဒီးမ့ၢ်ဃူဘျီဒီးလၢ တၢ်ဖံးတၢ်မၤတခီစ့ၢ်ကီး ပမ့ၢ်လူၤဒိးနုာ်ဒိးနၢ်အီၤ တၢ်ဖံးတၢ်မၤလၢပမၤကန့ၢ် ယံာ်စံလၢပသးသမူဒီးကၠိသးအဂီၢ် ဖဲလဲၣ်မ့ၢ်တခီဒီးတၢ်မၤတခါအံၤဒီးပမၤန့ၢ်လံဧါ, မ့ၢ်ဘျီခီဒီးလၢ ပတၢ်ခွဲးတၢ်ယာ်အဖီခိၣ်မ့ၢ်ဂ့ၤ ဘျီတခီဒီးအဝဲဒၣ်ဒုး ပဒိၣ်သ့ၣ်တဖၣ် ထံကီၢ်ခိၣ်နၢ်သ့ၣ်တဖၣ် ထုးထီၣ်ဝဲတၢ်သိၣ်တၢ်သီလၢအကဆီတလဲ အဝဲကီၢ်စဲၣ်တဘ့ၣ် တၢ်သိၣ်တၢ်ဘျၢကအိၣ်စ့ၢ်ကီး ပတဲတခါခါနီၤ. အခိၣ်ဃိန့ၣ်နီၤ လၢနတၢ်မၤအပူၤန့ၣ် နကဘၣ်အိၣ်ဒီးနၢ်အါခီနီၤ. ဘၣ်ဆၣ်တဲဝဲလၢ အိၣ်ဒီးကိာ်ပူၤထဲတပူၤလၢတၢ်မၤသကိးအပူၤန့ၣ်တက့ၢ်နီၤ. အခီပညီန့ၣ်နီၤ ပကိာ်ပူၤလၢပှၤတ့လီၤအီၤအံၤန့ၣ်နီၤ ပမ့ၢ်ပာ်အီၤထဲတဆူဧိၤလီၤန့ၣ် အခီပညီန့ၣ် အိၣ်ဃူအိၣ်ဖိးဒီးပှၤကညီန့ၣ် မ့ၢ်တၢ်ဂ့ၤဒိၣ်မးလီၤနီၤ. ပမ့ၢ်အိၣ်ဒီးကိာ်ပူၤအါဆူ ဒ်အခီပညီ ပထံၣ်ပှၤတဂၤပတဲ လဲၤထံၣ်န့ၣ်အတဲတမျိုး လဲၤထံၣ်အလၢတမျိုးနီၤ အဝဲန့ၣ် ပှၤကညီတဂၤန့ၣ်ဒုးထီၣ်ဒီးအတၢ်ဂ့ၢ်အါမံၤအါမျိုးလီၤဒီး ယအဲၣ်ဒိးတဲလၢနဟးတဲအီၤအဂ့ၢ်တမံၤမံၤ အဝဲယအဲၣ်ဒိးတဲအီၤလၢတၢ်ဝဲန့ၣ်ဒုးတကဲထီၣ်ဝဲလၢ ပလုၢ်လၢ်သကဲးပဝးဘၣ်နီၤ. အဝဲန့ၣ်နီၤ ပှၤသးပှၢ်တဲဝဲ အ့နၢကသွံနၢအုၣ်ကၢတလၢနီၤ အခီပညီန့ၣ်နီၤ ပဟးတဲကသွံကဖးတၢ်န့ၣ် ဃူထီၣ်ဝဲယံာ်မးလီၤနီၤ. အခိၣ်ဃိန့ၣ်နီၤ အိၣ်ဒီးနၢ်အါခီ အိၣ်ထဲကိာ်ပူၤတဆူတက့ၢ်နီၤ. နီၣ်ဂံၢ် 15 န့ၣ် လီၤတဲာ်ကွံာ်လၢတၢ်နာ်န့ၢ်နၤအဖီလာ်န့ၣ်တက့ၢ်. အခိၣ်ဃိန့ၣ် လၢနမၤသကိးတၢ်တပူၤတခါတခါလံမ့ၢ်ဂ့ၤ လၢပမၤတၢ်ဖံးတၢ်တခါတခါအပူၤလံမ့ၢ်ဂ့ၤန့ၣ် တုၤမ့ၢ်ပှၤနာ်န့ၢ်ပှၤလံ, တုၤမ့ၢ်ပှၤပာ်ကဲဘၣ်ပှၤလံ, တုၤမ့ၢ်ဝဲဒၣ်န့ၣ် ပတဘၣ်လီၤတဲာ်ကွံာ်လၢပှၤတၢ်နာ်န့ၢ်ပှၤအပူၤတဂ့ၤ. အခီပညီန့ၣ် ပလံာ်စီဆှံကတိၤဒိဝဲဒၣ် လံာ်စီဆှံအပူၤန့ၣ် တၢ်လၢခိၣ်ဖးသ့ၣ်တဖၣ်န့ၣ် မၤဘျီၣ်ဝဲဒၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ်အမဲာ်လီၤ. အခိၣ်ဃိန့ၣ်နီၤ ပတဘၣ်လီၤတဲာ်ကွံာ်လၢပှၤဂၤတၢ်နာ်န့ၢ်ပှၤအပူၤတဂ့ၤနီၤ. ဒ်ပှၤနာ်န့ၢ်ပှၤအသိးန့ၣ် မ်ပကဂုာ်ကျဲးစၢးလၢအဂ့ၤကတၢၢ် ဒီးပကမၤလၢအဂ့ၤကတၢၢ် ပကမၤဖဲလၢတၢ်သ့တၢ်လၢ်အိၣ်ဒီးပှၤန့ၣ်တက့ၢ်နီၤ. အဃိန့ၣ် နီၣ်ဂံၢ် 16 န့ၣ် ဟ့ၣ်န့ၢ်သါခိၣ်နၢ်တဖၣ်လၢတၢ်လီၢ်တက့ၢ်. ဟ့ၣ်န့ၢ်သါခိၣ်နၢ်တဖၣ်လၢတၢ်လီၢ်တဖၣ်တက့ၢ်. အခီပညီန့ၣ် ဒ်ပအိၣ်ဒီးပခိၣ်ပနၢ်အသိး ပကဘၣ်ဟ့ၣ်န့ၢ်သါအဝဲသ့ၣ်, ပကဘၣ်ဟ့ၣ်လီၤအဝဲသ့ၣ်တၢ်ခွဲးတၢ်ယာ်, ပကဘၣ်နာ်န့ၢ်အဝဲသ့ၣ်, ပကဘၣ်ဟ့ၣ်လီၤအဝဲသ့ၣ်တၢ်စိတၢ်ကမီၤ. ဘၣ်မနုၤအဃိလဲၣ်, အဝဲသ့ၣ်မ့ၢ်ပခိၣ်ပနၢ်လံနီၤ. ဒ်ပှၤဃုထၢဝဲကီၢ်ခိၣ်တဘျီတဘျီအသိးန့ၣ် ပှၤတနီၤနီၤန့ၣ် တဲဝဲဒၣ်လၢစဲးကီၢ်ခိၣ်ဝဲန့ၣ် ပှၤတဂၤလၢစဲးကီၢ်ခိၣ်လၢန့ၣ်တဂၤ, နီၢ်မ့ၢ်ပှၤတဂၤစဲးပဒိၣ်ပပှၢ်လၢတဂၤ လၢန့ၣ်ဂၤတစဲးဘၣ်, လၢပှၤဂၤစဲးလၢအဂၤတဂၤနီၤ. ဘၣ်ဆၣ်သနာ်က့ တုၤမ့ၢ်အဝဲ နဃုထၢလံ အဝဲမ့ၢ်ဆူလၢနစဲးတဂၤ, တၢ်လၢနစဲးပှၤတဂၤ အဝဲန့ၣ် အဝဲန့ၣ် နစဲးမ့ၢ်ဂ့ၤ နတစဲးမ့ၢ်ဂ့ၤ အဝဲမ့ၢ်နခိၣ်နနၢ်လံ, နဘၣ်နာ်န့ၢ်အီၤလၢအဝဲကမၤတၢ်ခဲလၢာ်န့ၣ် ကမၤဝဲလၢအဂ့ၤကတၢၢ်လၢနဂီၢ်လီၤ. ကမၤဝဲအဂ့ၤကတၢၢ်လၢယဂီၢ်လီၤ. ကမၤဝဲအဂ့ၤကတၢၢ်လၢပဂီၢ်လီၤ. အခိၣ်ဃိန့ၣ်နီၤ ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤန့ၣ်နီၤ တုၤမ့ၢ်အကဲထီၣ်နခိၣ်နနၢ်လံန့ၣ် သူၣ်မံသးမံအီၤ ဟ့ၣ်အီၤလီၢ်ဆ့ၣ်နီၤဖိ ဟ့ၣ်အီၤတၢ်စိတၢ်ကမီၤလၢအဝဲကမၤတၢ်လၢနဂီၢ်နီၤ, ဟ့ၣ်အီၤတၢ်ခွဲးတၢ်ယာ်လၢအဝဲကသုးကျဲၤလၢနဂီၢ်တမံၤမံၤန့ၣ်တက့ၢ်နီၤ. အဝဲန့ၣ်နီၤ ပတၢ်မၤလိ 16 ထံၣ်န့ၣ်တဲဝဲ မ့မ့ၢ်နီၣ်ဂံၢ် 17 န့ၣ် ပာ်စီဆှံနသးအါအါ ထိၣ်နသးဒီးခရံာ်တက့ၢ်. အခီပညီ ပာ်စီဆှံနသးအါအါ တၢ်လၢတၢ်ပာ်စီဆှံသးန့ၣ် ပအဲၣ်ဒိးတဲလၢ အိၣ်ကၠီၤစုဒီးတၢ်တဂ့ၤတဘၣ်ဘၣ်သ့ၣ်တဖၣ်, အိၣ်ကၠီၤစုဒီးတၢ်လၢ ကမၤဟးဂီၤနလုၢ်လၢ်သကဲးပဝးသ့ၣ်တဖၣ်, အိၣ်ကၠီၤစုဒီး ခိၣ်နူာ်တၢ်ဆိကမိၣ် အိၣ်ကၠီၤစုဒီး မဲာ်ချံအတၢ်ကွၢ်လၢတဘၣ်ဘၣ်သ့ၣ် တဂ့ၤတဝါဘၣ်သ့ၣ်တဖၣ်နီၤ, အိၣ်ကၠီၤစုဒီးနၢ်ကုဖိလီၤ ကဒိကနၣ်လၢတဂ့ၤတဘၣ်ဘၣ်သ့ၣ်တဖၣ်နီၤ, အခိၣ်ဃိန့ၣ် အိၣ်ဒီးနါ အိၣ်ကၠီၤစူၤဒီးနါဒ့လၢအကဟးနၢလၢ အဝဲတၢ်နၢတဂ့ၤတဝါဘၣ်သ့ၣ်တဖၣ်နီၤ. အခီပညီန့ၣ် အဃိန့ၣ် ပာ်စီဆှံနသးအါအါ အခီပညီန့ၣ် အိၣ်ကၠီၤစူၤဒီးတၢ်လၢတဂ့ၤတဘၣ်ဘၣ်သ့ၣ်တၢ်အၢတၢ်သီသ့ၣ်တဖၣ်န့ၣ် အါအါတက့ၢ်. အခိၣ်ဃိန့ၣ် ဒ်ကစၢ်ခရံာ်အိၣ်ကၠီၤစူၤယံၤဒီးတၢ်ဒဲးဘးအသိးန့ၣ် မ်ပကအိၣ်ကၠီၤစူၤယံၤဒီးတၢ်ဒဲးဘးဒ်ခရံာ်အသိးန့ၣ်တက့ၢ် တဲဝဲနီၤ. နီၣ်ဂံၢ် 18 န့ၣ် အိၣ်ဒီးတၢ်ထံၣ်ကၠိတက့ၢ်. အဃိန့ၣ် အိၣ်ဒီးတၢ်ထံၣ်ကၠိ အဃိန့ၣ် လၢပတၢ်မၤအပူၤတမံၤဂ့ၤတမံၤဂ့ၤ, လၢပတၢ်အိၣ်မူအတၢ်လဲၤကျဲတတီၤတီၤ ပကဘၣ်အိၣ်ဒီးတၢ်ထံၣ်ကၠိ, ပကဘၣ်အိၣ်ဒီးတၢ်ကွၢ်ကၠိ, ပကဘၣ်အိၣ်ဒီးတၢ်ဆိကမိၣ်ကၠိတၢ်, ပကဘၣ်အိၣ်ဒီးပဖီတၢၣ်လၢပကပာ်လီၤလၢ ပတၢ်လဲၤအပူၤန့ၣ်လီၤ. အခိၣ်ဃိန့ၣ် ပှၤတဂၤလၢမ့ၢ်တအိၣ်ဒီးဖီတၢၣ်ဘၣ်န့ၣ် လီၤဂာ်ဒ်သိးပှၤတဂၤအဟးပံးအီၤလီၤ. အဝဲအိၣ်လၢဟံၣ်ပူၤဒီးတၢ်ကၢၣ်သးဒီးဟးထီၣ်လၢတၢ်ချၢ ဝဲကလဲၤဖဲလဲၣ်က့ၤဖဲလဲၣ် အဝဲတကျၢၤဘၣ်နီၤ. အဃိန့ၣ် ပှၤမ့ၢ်ကးန့ၣ်ကလဲၤဖဲလဲၣ် တဲဘၣ် တၢ်ကၢၣ်အသးဒီးယဟးကြီကတဲဝဲယန့ၣ်နီၤ. အခိၣ်ဃိန့ၣ် ဒ်လဲၣ်ဂ့ၤ ဒ်လီၢ်ဂီၤအံၤန့ၣ် မ်ပကအိၣ်ဒီး တၢ်ထံၣ်ကၠိတၢ်ကွၢ်ကၠိလၢပဖီတၢၣ်န့ၣ်တက့ၢ်. နီၣ်ဂံၢ် 19 န့ၣ် ပလီၢ်နသးလၢကျိၣ်စ့တက့ၢ်. အဃိန့ၣ် ပကဘၣ်ပလီၢ်ပသးလၢကျိၣ်စ့ အတၢ်သူတၢ်စွဲက့ၤနီၤ. ပတဘၣ်သူၣ်လၢာ်ဂီၤပကျိၣ်ပစ့လၢတၢ်ကလီကလီပူၤတဂ့ၤနီၤ. အခိၣ်ဃိန့ၣ် လၢပကျိၣ်စ့ ပတၢ်သူကျိၣ်စ့အဖီခိၣ်န့ၣ်နီၤ, ပစ့န့ၣ်မ့ၢ်အဟဲနုာ်လီၤထဲလဲၣ် ဒီးအဝဲကဘၣ်ဟးထီၣ်ဝဲထဲလဲၣ် သုတကဲတၢ်ကီတၢ်ခဲလၢပဂီၢ်တဂ့ၤနီၤ. အဃိန့ၣ် တဘျီတခီၣ်စ့လၢအဟဲနုာ်လၢကျဲတဘၣ်တပူၤဘၣ်သ့ၣ်တဖၣ် ပဘၣ်ပလီၢ်သးစ့နီၤ. စ့ဒုးပလိၣ်ဘၣ်လီၤ, စ့ဒုးမ့ၢ်တၢ်လၢအရ့ဒိၣ်လၢပဂီၢ်လီၤ. အဃိန့ၣ် ပကဘၣ်ပလီၢ်သးစ့လၢအဟဲနုာ်အကျိၤအကျဲသ့ၣ်တဖၣ်စ့ၢ်ကီးန့ၣ်လီၤ. စ့လၢဟဲနုာ်အကျိၤအကျဲလၢတဂ့ၤတဘၣ်ဘၣ်သ့ၣ်တဖၣ် ဒ်အမ့ၢ်ဟဲလၢတၢ်ဟုၣ်အီၣ်လံၣ်အီၣ်ဘျါအီၣ်တၢ်ဆါအီၣ်ကသံၣ်ကသီလၢတဂ့ၤတဘၣ်ဘၣ်သ့ၣ်တဖၣ်နီၤ, တၢ်သ့ၣ်တဖၣ်န့ၣ် မ်ပသုတတူၢ်လိာ်အီၤတဂ့ၤ. မ့မ့ၢ်တခီဒီး မ်ပကဟံးန့ၢ်စ့လၢအဟဲလၢ ဘၣ်တၢ်သိၣ်တၢ်သီ, အဟဲလၢကစဲကဆှီနီၤ. အဃိန့ၣ်ဒီး ဒုးဟးထီၣ်စ့ၢ်ကီး ပကဘၣ်ဒုးဟးထီၣ်အီၤလၢ ဘၣ်လီၢ်ဘၣ်ကျဲ, လၢအဟးထီၣ်စ့ၢ်ကီး ပကဘၣ်ဒုးဟးထီၣ်အီၤလၢ အိၣ်ဒီးအလုၢ်အပှ့ၤ, ပမ့ၢ်တဲန့ၣ် လၢအဘၣ် တၢ်တခါအံၤယလိၣ်ဘၣ်လၢဟံၣ်ပူၤနီၢ်နီၢ်လီၤ, ယကဘၣ်ပှ့ၤလီၤ ဝဲဟးထီၣ်ဒီးဝဲန့ၣ် တမ့ၢ်တၢ်အကမၣ်ဘၣ်. နီၣ်ဂံၢ် 20 န့ၣ် တလ့ၣ်နမၤတၢ်လၢယွၤအလိၤတက့ၢ်. အလီၢ်ခံကတၢၢ်တထံၣ်န့ၣ် တလ့ၣ်နမၤတၢ်လၢယွၤအလိၤတက့ၢ်. ပလံာ်စီဆှံတဲဘၣ်ပှၤလၢ တလ့ၣ်နမၤတၢ်တဖၣ်လၢယွၤအလိၤတက့ၢ်ဒီး နကူၣ်ထီၣ်ဖးလီၤတၢ်န့ၣ် ကကဲထီၣ်တၢ်လီၤ. အခီပညီန့ၣ် လၢနဖံးတၢ်မၤတၢ်အပူၤမ့ၢ်ဂ့ၤ, လၢနတၢ်လဲၤတၢ်က့ၤအပူၤမ့ၢ်ဂ့ၤ, လၢနတၢ်အိၣ်တၢ်ဆိးအပူၤမ့ၢ်ဂ့ၤ, တၢ်လၢနမၤအီၤတမံၤလၢ်လၢ်ခဲလၢာ်ခဲဆ့န့ၣ် တချုးနမၤဒံးဘၣ်အခါန့ၣ် တဲဘၣ်ကစၢ်ယွၤ ဒီးနတၢ်ကီတၢ်ခဲ နတၢ်ဘၣ်ယိၣ်ဘၣ်ဘှီမ့ၢ်အိၣ်စ့ၢ်ကီး ပာ်ထီၣ်လၢကစၢ်ယွၤအလိၤ. အဃိန့ၣ် တလ့ၣ်နမၤတၢ်တဖၣ်လၢယွၤအလိၤနီၤ, လၢနတၢ်ဖံးတၢ်မၤ လၢနကမၤထီၣ်တခါတခါမ့ၢ်ဂ့ၤ, တလ့ၣ်ထီၣ်လၢကစၢ်ယွၤအလိၤ, ပာ်ထီၣ်လၢကစၢ်ယွၤအလိၤ တဲဘၣ်ဒီးကစၢ်ယွၤ, ဒီးနတၢ်ဝံတၢ်ယိာ်မ့ၢ်အိၣ်ဒီးနၤ နတၢ်သူၣ်လီၤဘှံးသးလီၤဘှီ နတၢ်သူၣ်ခိၣ်နတၢ်သးဂီၤ နတၢ်တမံၤတမံၤန့ၣ် တဲဘၣ်ကစၢ်ယွၤ, ဒီးအဝဲန့ၣ် ကမ့ၢ်နတၢ်မၤနၢၤအလၢအပှဲၤလီၤ. ဒီးတၢ်လၢယတဲသ့ၣ်တဖၣ်အံၤ နီၣ်ဂံၢ် 1 တုၤလၢ 10 န့ၣ် သုမ့ၢ်ဒိကနၣ်အီၤလီၤတံၢ်လီၤဆဲးဒီး သုမ့ၢ်ကၠီၣ်ထံပဲာ်ထံနီၤဖးလၢအဂ့ၢ်အကျိၤဒုး ယနာ်လၢသုကကဲထီၣ်ခိၣ်နၢ်လၢအဂ့ၤတဂၤလီၤ. ဒီးသုကကဲထီၣ်စ့ၢ်ကီးဟံၣ်ခိၣ်ဃီခိၣ်လၢအဂ့ၤတဂၤလီၤ. မ့မ့ၢ်စ့ၢ်ကီးသုကကဲထီၣ်နီၢ်ကၠီလၢအဂ့ၤတဂၤလီၤ. သုကကဲထီၣ်သရူးသရၣ်လၢအဂ့ၤတဂၤလီၤ. အဝဲလံာ်ဖိအဝဲအံၤ ဟ့ၣ်ယၤလုၢ်လၢ်သကဲးပဝးဒီးဆီတလဲယၤအါမး လၢယတၢ်အိၣ်မူလၢအပူၤကွံာ်သ့ၣ်တဖၣ်န့ၣ်လီၤ. အခိၣ်ဃိန့ၣ် ပှၤကိးဂၤဒဲးန့ၣ် တမၤကမၣ်တၢ်ဘၣ်အိၣ်နီတဂၤ ပှၤသးပှၢ်တဲဝဲဒၣ်နီၤ, ထိၣ်ယူၤလၢမူန့ၣ် အမဲာ်သံးန့ၣ် အဃံလီၤတဲာ်လၢဟီၣ်ခိၣ်လီၤ. ဒ်တၢ်အၢၣ်တပူၤဒီးမူခိၣ်အသိးန့ၣ် ပှၤကညီတပူၤဒီးတၢ်ကမၣ်နီတဂၤဘၣ်. ပကမၤကမၣ်တၢ်တခီ ဘၣ်ဆၣ်ဒီး ပမ့ၢ်ဃုဖးလံာ်အါအါဒီး ပမ့ၢ်ဃုကွၢ်ထံလံာ်အတၢ်ကွဲးအသးသ့ၣ်တဖၣ်ဒီး ပမ့ၢ်ဖးအီၤဝံၤ ပမ့ၢ်ဒိကနၣ်လီၤတံၢ်လီၤဆဲးဒုးနီၤ, ယအဲၣ်ဒိးတဲလၢ ကကဲထီၣ်န့ၢ်ပှၤတၢ်ဂံၢ်တၢ်ဘါ ကကဲထီၣ်န့ၢ်ပှၤတၢ်မၤလိတၢ်ပလီၢ်သူၣ်ပလီၢ်သးလီၤ. အဃိန့ၣ် ယၤန့ၣ်ယဖးလံာ်မုာ်မး ဘၣ်ဆၣ်သနာ်က့ မ့ၢ်ကိၤလၤဝါဒီးယဖးဘၣ်စးစးဃီလီၤ. မ့မ့ၢ်လၢပှၤကညီဒီးယဖးဘၣ်အါစဲး အခိၣ်ဃိန့ၣ်ဒီး ဒ်လဲၣ်လၢပကဘၣ်ဂုာ်ကျဲးစၢးလီၤ. ပအိၣ်ထံကီၢ်တဘ့ၣ်အံၤအပူၤဒုးနီၤ ပမံခ့မံသပ့ၤတသ့ဘၣ်နီၤ. ဘၣ်မနုၤအဃိလဲၣ်နီၤ ပအါကိးပှၤကညီထီဘိတသ့ဘၣ်နီၤ. အဝဲတၢ်တဟါညါအံၤဒုး အဝဲယတၢ်တဲဖိဒုး ကမ့ၢ်ဝဲဒၣ်ပှဲၤပှဲၤအံၤလီၤ. ဒီးဆူမဲာ်ညါဒီးပကစးတဲကဒီးလၢ အသီတခါဒီး သုမ့ၢ် ယတၢ်တဲဖိသ့ၣ်တဖၣ် သုဒိကနၣ်အီၤမ့ၢ်မုာ်စ့ၢ်ကီးနီၤ သုမ့ၢ်ကးအီၤစ့ၢ်ကီးန့ၣ်နီၤ ယဆၢလၢသုက subscribe ယၤက့ၤနီၤ ဒ်လဲၣ်ဂ့ၤဒ်လီၢ်ဂီၤအံၤနီၤ တ subscribe မ့ၢ်ဂ့ၤ တ subscribe မ့ၢ်ဂ့ၤ အဝဲန့ၣ်အိၣ်လၢသုစုပူၤလီၤနီၤ ဒ်ပမ့ၢ်ဝဲဒၣ်ပတဲမး တမ့ၢ်ပမၤဟီၣ်ပဆၣ်ဘၣ် ဒီးကညီဖိမၤစၢၤကညီဖိလီၤနီၤ ဘၣ်မနုၤအဃိလဲၣ် ပသ့ၣ်ညါလၢ ယတဲတၢ်မ့ၢ်ဒၣ်ပှၤကညီကျိာ်လီၤ ပှၤကနၣ်အီၤကိးဂၤဒဲးန့ၣ် ကမ့ၢ်ဒၣ်ပှၤကညီလီၤနီၤ အခိၣ်ဃိန့ၣ်ဒီး ဒ်ပမှံၤပပှၢ်အတၢ်ကတိၤဒိအိၣ်ဝဲ ကညီမိၢ်ဖိကဒိၣ်စိ ဒိၣ်စိလၢယွၤဒိၣ်အဃိနီၤ အခိၣ်ဃိန့ၣ်နီၤ ပမ့ၢ်ဃူပမ့ၢ်ဖိးဒုး ပသးပှၢ်ကတိၤဒိဝဲ ဒီပုၢ်ဝဲၢ်ပသးမ့ၢ်ဃူ ဘိးထီၣ်ဃီၤလဲၤထီၣ်ဆူမုၢ် ဒီပုၢ်ဝဲၢ်သးမ့ၢ်ချၢချဲ ကွၢ်တပူၤကီတပူၤခဲနီၤ အခိၣ်ဃိန့ၣ် ဒီးယဆၢစ့ၢ်ကီးလၢသုကပူၤဒုၣ်ပူၤဒါ သုကမၤန့ၢ်အီၣ်ကဲနီၤ မၤန့ၢ်အီၣ်ထီၣ်နီၤ ဒ်လီၢ်ခံကတၢၢ် ပှၤသးပှၢ်ကတိၤတ့ၢ်ဝဲဒၣ်တၢ်ကတိၤလီၢ်ခံကတၢၢ်တဖျၢၣ် ကျဲဆၢခိၣ်ထူဖျိတဘိ ကျဲဆၢခိၣ် စ့ကျိၤတဘိ နမ့ၢ်လဲၤသုတကွၢ်စိ နမ့ၢ်က့ၤသုတကွၢ်စိ နမ့ၢ်လဲၤလိာ်မ့ၢ်က့ၤလိာ် ပူၤပှၤတၢ်စံးတၢ်ကတိၤနီၤ အခိၣ်ဃိန့ၣ် ယလံာ်ဖိတခါအံၤ သုမ့ၢ်ဒိကနၣ်အီၤဒီး ယနာ်လၢကကဲသုတၢ်ဂံၢ်တၢ်ဘါခဲလၢာ်ဒီး တဲတၢ်ကတိၤဖိအံၤ ဒီးသု မ့ၢ်ကဲထီၣ်သုတၢ်ဂံၢ်တၢ်ဘါစ့ၢ်ကီးနီၤ ယနာ်လၢ သုမ့ၢ်ကကဲထီၣ်သုတၢ်ဂံၢ်တၢ်ဘါနီၢ်နီၢ်လီၤ တၢ်ဘျုးနီၤ.